ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တၢ်ကစီၣ်လၢပကဒုးနၢ်ဟူသုတနံၤမ့ၢ်ဝဲ မုၢ်တြီၢ်ကၠိဖိမုၣ်ခွါ ကၠိသရၣ် ဒီးခိၣ်နၢ်ဘၣ်မူဘၣ်ဒါတဖၣ် မၤလၤကပီၤဝဲ 74 ဝီတဝီ ကညီဒီကလုာ်မုၢ်နံၤန့ၣ်လီၤ. KNU မုၢ်တြီၢ်တၢ်ကစီၣ် လါဖ့ၤဘြူၤအါရံၤ 11 သီ, 2022 နံၣ်, တနံၤအံၤ လါဖ့ၤဘြူၤအါရံၤ 11 သီအနံၤန့ၣ် ကညီဒီကလုာ်မုၢ်နံၤပှဲၤထီၣ်ဝဲ 74 ဝီတဝီအဖီခိၣ်, ဒ်သိးကညီဖိအိၣ်ဆိးဝဲလၢဟီၣ်ခိၣ်ဒီတဖျၢၣ် သ့ၣ်နီၣ်မၤလၤကပီၤဝဲမုၢ်နံၤတနံၤအံၤဒ်အမ့ၢ် ကညီမုၢ်နံၤဒိၣ်မုၢ်နံၤထီတနံၤဒီး ပတုာ်ဝဲတၢ်ဖံးတၢ်မၤဖဲမုၢ်နံၤတနံၤအံၤအသိးန့ၣ် ကၠိသရၣ်, ကၠိဖိမုၣ်ခွါ ဒီးခိၣ်နၢ်ဘၣ်မူဘၣ်ဒါတဖၣ် ရဲၣ်ကျဲၤမၤလၤကပီၤဝဲ 74 ဝီတဝီ ကညီဒီကလုာ်မုၢ်နံၤ ဖဲမုၢ်တြီၢ်ကီၢ်ရ့ၣ် လုၢ်သီၣ်ကီၢ်ဆၣ် ပ့က့ကရူၢ် စၢၤသွဲၣ်သီကၠိဘျီၣ်ဒိၣ်ပူၤန့ၣ်လီၤ. ကညီဒီကလုာ်မုၢ်နံၤလၢအဘၣ်တၢ်ရဲၣ်ကျဲၤမၤအီၤ ဖဲစၢၤသွဲၣ်သီကၠိပူၤ အိၣ်ဒီးခိၣ်နၢ်တၢ်ကတိၤတဲဖျါထီၣ်ကညီဒီကလုာ်မုၢ်နံၤဟဲကဲထီၣ်အဂ့ၢ်, ကညီဖိအတၢ်ဃ့ထီၣ်တ့ၢ်တဖၣ် ဒ်အမ့ၢ် ဟ့ၣ်ကညီကီၢ်တဘျီဃီ, ကညီတဘးပယီၤတဘးဒုးနဲၣ်တဘျီဃီ, ကလုာ်တၢ်သဘံၣ်သဘုၣ်ပတသးလီဒီးထံလီၢ်ကီၢ်ပူၤတၢ်ဒုးတၢ်ယၤပတသးလီတဖၣ်, ဒ်ကညီဖိပာ်ဖျါဃ့ထီၣ်တ့ၢ်ဝဲကညီဖိအတၢ်မိၣ်န့ၢ်သးလီ ဖဲ 1948 နံၣ်အသိးန့ၣ်လီၤ. ကညီဒီကလုာ်မုၢ်နံၤပှဲၤထီၣ် 74 ဝီတဝီ မုၢ်ဘျီဝဲအံၤအပူၤန့ၣ် အိၣ်စ့ၢ်ကီးဒီးခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ် အတၢ်ကတိၤဟ့ၣ်ဂံၢ်ဘါတဖၣ် ဒီးတၢ်သံကွၢ်သံဒိးအသနၢၣ်လၢကၠိဖိ, ကၠိသရၣ်ဒီးပှၤကိးဂၤဒဲးအဂီၢ်န့ၣ်လီၤ. ဒ်န့ၣ်အသိး ကညီဒီကလုာ်မုၢ်နံၤအံၤ ကညီဖိကိးဂၤအၢၣ်လီၤပာ်ပနီၣ်ဝဲဒ်အမ့ၢ်ကညီဖိအမုၢ်နံၤဒိၣ်မုၢ်နံၤထီတနံၤ ဖဲ 1948 နံၣ် လါဖ့ၤဘြူၤအါရံၤ 11 သီအလံၤလံၤ လၢအပာ်ဖျါထီၣ်ဝဲ ကညီဖိတဖၣ်ဃ့ထီၣ်အတၢ်မိၣ်န့ၢ်သးလီအမုာ်အခုၣ် လၢတအိၣ်ဒီးတၢ်ဘၣ်ဂံာ်ဂူာ်, တၢ်စုဆူၣ်ခီၣ်တကး, တၢ်ဂာ်သွံၣ်ဂာ်စီၤအကျဲ, ဒီးမုၢ်တနံၤအံၤမ့ၢ်တုၤဃီၤလံန့ၣ် ကညီဖိလၢအအိၣ်ဝဲဆိးဝဲလၢဟီၣ်ခိၣ်ဒီတဖျၢၣ် သ့ၣ်နီၣ်မၤလၤကပီၤဝဲကိးနံၣ်ဒဲးအသိးဒီး တၢ်မၤလၤကပီၤမုၢ်ဘျီအံၤန့ၣ် ကၠိသရၣ်, ကၠိဖိမုၣ်ခွါဒီးခိၣ်နၢ်ဘၣ်မူဘၣ်ဒါ ဟဲထီၣ်မၤလၤကပီၤမုၢ်ဘျီဝဲအံၤ ပှၤနီၣ်ဂံၢ်အိၣ်ဝဲဒၣ် 350 ဂၤဃၣ်ဃၣ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်အမုာ်ထီဘိတက့ၢ်. တၢ်ဘျုး.